လၢမၤဘိစီတြူၢ်နီၣ်ဘှဲလီၤ နီၢ်ပှၤနၢတၢ်တဘှဲကၠီလၢ နီၢ်ပှၤမၢတၢ်တဘှဲကၠီ မၤဘိမၤဘိစီတြူၢ်နီၣ်လၢနီၢ်ဘှဲမၤ ကယဲၢ်မုၢ်ကယဲၢ်ခွါဧၢ လၢမၤဘိစီတြူၢ်နီၣ်ဘှဲမၤ နီၢ်ပှၤမၢတၢ်တဘှဲယၤလၢတြူၢ်နၤနၤအီၤနံၤ တြူၢ်နၤနၤအီၤနံၤ ဆၢဖိဆၢဖိ စးဒံစီဒံစီဒံစီ ကယဲၢ်မုၢ်ကယဲၢ်ခွါဧၢ လၢဆၢဖိသးဒံစီဒံစီ ဟီၣ်ခိၣ်ချၢလဲၤဘၣ်တခီ လၢဟီၣ်ခိၣ်ချၢလဲၤဘၣ်တခီ ဆွဲလီၤဆွဲလီၤ ခီဆွဲလီၤဆွဲလီၤဒုးနၤ ကယဲၢ်မုၢ်ကယဲၢ်ခွါဧၢ လၢဆွဲလီၤခီ ဆွဲလီၤဒုးနၤ ခီလီၤတုၤနတခီယၤ ခီလီၤထံနတခီယၤ ဘံဘ့ၣ်ဘံဘ့ၣ် အိၣ်ဒံးတၢ်လၢတၢ်မုၢ်မံၤ ကယဲၢ်မုၢ်ကယဲၢ်ခွါဧၢ လၢဘံဘ့ၣ်အိၣ်ဒံးတၢ်မုၢ်ဒံးဘ့ၣ် မ့ၢ်ယူၤကတုၤအသွံလၢဘံဘ့ၣ် မ့ၢ်ယူၤကတုၤသွံ แดนสนงามแห่งเมืองสยาม เป็นที่ขึ้นชื่อลือนาม สนงามวัดจานบ้านใคร สุดแดนล้านนา พฤกษาป่าดงมากมาย รักษาไว้ ป่าสนหินดอยลำธาร มีพระธาตุคู่บ้านวัดจันทร์ เป็นที่กราบไหว้บูชา ของชาวปากากยอ สืบทอดกันนาน มาเป็นเทือกเขาเหล่ากอ ปู่ย่าแม่พ่อ สู่ลูกสู่หลานเรื่อยมา บ้านดอยป่าสน ถิ่นคนปากยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม หมู่เจกีถิ่นคนดี คำขวัญนี้มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านใคร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยหมู่เจกี ดอยป่าสน ดินคนปากะยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม หมู่เจกีถิ่นคนดี คำขวัญนี้มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านใคร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยหมู่เจกี สุริโยทัยไขแสงบอกแจ้งแล้ว เสียงวิหคร้องเจี้ยวแจ้วแสวงหา ซึ่งอาหารทะยานไปในนภา หมู่ปักษายังขยันหมั่นหากิน ท่านที่รักจะนอนซบอยู่ใยเล่า ตื่นแต่เช้าเพื่อเกลาจิตเป็นนิจศิลป์ แสวงธรรมพระสัมมาเป็นอาจีน ชำระล้างซึ่งมลทินออกจากใจ ขอนอบน้อมแด่พระรัตนตรัย ขอถวายความเคารพพระเถรานุเถระ ครูบาอาจารย์เจ้าทุกรูปทุกองค์ เจริญพร คณะศรัทธาสาธุชนคนดีทั้งหลาย ที่ฟังวิทยุในตอนเช้า ทุกวันเสาร์ เวลา 5 โมงถึง 6 โมงเช้า รายการเสียงธรรมจากวัดจันทร์ ออกอากาศที่วัดจันทร์ ตำบลบ้านจันทร์ อำเภอกัลยาณิวัฒนา จังหวัดเชียงใหม่ ในเช้าวันเสาร์นี้ก็มีโอกาสได้มาพบมาปะกันอีกครั้งหนึ่งแล้ว ก็ขอขอบคุณสถานีวิทยุทุกคลื่นทุกสถานีที่ฮับสัญญาณ ณ ขณะนี้ ขอขอบคุณท่านอาจารย์พระครูอภิวัฒนวิกรมที่เชื่อมสัญญาณเป็นแม่ไข่นะ เป็นเก๊าเป็นประธานในการเชื่อมสัญญาณสู่สถานีต่างๆ ท่านอาจารย์พระครูวิสุวัฒน์วรกิจโจ FM 104.50 เมกะเฮิรตซ์ ที่วัดไฟหินโตย เพราะฉะนั้นในรายการเสียงธรรมจากวัดจันทร์ เป็นภาคภาษาปากะยอ ก็ขอขอบคุณอนุโมทนาในการปันเวลาอันเป็นประโยชน์ในการกระจายสู่สถานีต่างๆ เพราะฉะนั้นในวันนี้ก็จะขอเข้าสู่รายการเป็นลำดับต่อไป ယမ့ၢ်ဆိကမိၣ်နံၤညါအံၤန့ၣ် ထုးထီၣ်န့ၢ် သီကး ဒီး ပကိးလၢ นิสัย လၢလိၤလၢကၠီၤတၢၤကီး นิสัยพื้นฐาน นิสัยန့ၣ် ကမ့ၢ်ညီဒ်ညီတၢ်ကဲဘုတခါအံၤနီၤ, တၢ်ကဲဘု တၢ်ဟူးတၢ်ဂဲၤ စကဲးစဝးန့ၣ်ကမ့ၢ်နီၤ, တၢ်လၢ นิสัย မ့ၢ်မ့ၢ်စကဲးစဝး လၢတၢ်ဟူးတၢ်ဂဲၤလၢပ ခုးထီၣ်ကဲပှၤကညီန့ၣ် นิสัยสันดาน นิสัยန့ၣ် ဘၣ်လၢ အဝဲအခံကးက့ นิสัยဂ့ၤတဂ့ၤ စကဲးစဝးလၢအဂ့ၤဒီးတဂ့ၤ, အဂ့ၤဒီးအဂ့ၤ, အဂ့ၤဒီးတဂ့ၤဘၣ်, အဝဲခံပာ်ခံကး, အန့ၣ်န့ၣ် พื้นฐาน ဒီးလၢဆိထုး တိခိၣ်ထုး အန့ၣ်တဂ့ၤ ပဘၣ်မၤလိဒ်လဲၣ်ကလီၤ, ပဘၣ် ฝึก ပဘၣ် ปฏิบัติ ဒ်လဲၣ်ကလီၤ, အကဘၣ်အိၣ်မး, လၢတၢ်အိၣ်တၢ်ဆိးလၢပခုးထီၣ်ကဲပှၤကညီန့ၣ် တၢ်တၢ်လၢအခံဒံ ခံခံဒံးတၢ် တၢ်လၢ นิสัยสันดาน န့ၣ် နမ့ၢ်ဘၣ်မၤ, မ့မ့ၢ်ဘၣ်မ့ၢ်တဲ สันดาน สันดาน န့ၣ် ဒ်သိးညီ အတပီၢ်ဂ့ၤဘၣ်န့ၣ်, ဒ်ပီၢ်ဂ့ၤ အမ့မ့ၢ် นิสัย န့ၣ် အမ့ၢ် นิสัย မ့ၢ်မ့ၢ် ပမ့ၢ် นิสัย တဂ့ၤဘၣ်မ့ၢ်န့ၣ် လၢယီၤကွၢ်ဆိတဲကွၢ်, ပဝဲစကဲးစဝး တၢ်စ့ၢ်ကီးစ့ၢ်ညါစကဲးစဝးဂ့ၤမ့ၢ်, အဝဲန့ၣ် အဝဲစကဲးစဝးတၢ်ဟူးတၢ်ဂဲၤတပီၢ်ဂ့ၤဘၣ်မ့ၢ်န့ၣ်န့ၣ် ဒ်လၢဖိဒံဖိသၣ်န့ၣ် အလိၣ်ဒိၣ်လီၤ, လိၣ်ဒိၣ်, မ့ၢ်ကဲဘုလၢအဂ့ၤတဂ့ၤ, မ့ၢ်ကဲဘုလၢတဂ့ၤဘၣ်ဒီး အတဂ့ၤဘၣ် အတဘၣ်ဘၣ် ကန့ၣ် ပှၤလၢပအိၣ်စကံးအိၣ်စကီး ပကဘၣ်အိၣ် လၢက ဆဲးဖးဝဲဒၣ်န့ၣ် ဆဲးဖးဝဲန့ၣ် ဝဲစၢ်ကၢ် အကီလၢတၢ်ယူးယီၣ်တၢ်ဖးကဲ ความเคารพ ความเคารพ န့ၣ် တၢ်ယူးယီၣ်တၢ်ဖးကဲ အဃိဒီးခံမံၤတမံၤလၢဆဲးဖးဒၣ်န့ၣ် အကီလၢ ความมีวินัย ระเบียบวินัย ระเบียบวินัย န့ၣ် လၢတၢ်ဂ့ၢ်တၢ်ကျိၤ တၢ်ဟူးတၢ်ဂဲၤလၢအဘၣ် တၢ်ဂ့ၢ်တၢ်ဂဲၤ မ့ၢ်ဒ်န့ၣ် စၢ်ကၢ်န့ၣ်ကၢ်န့ၣ် တၢ်ကီ တၢ်ကီ ความอดทน ขันติ ความอดทน တၢ်ကီန့ၣ်လၢကၢ်လီၤ. အတကိးဆိတူၢ်ဘၣ်ဃးလၢ တၢ်ယူးယီၣ်တၢ်ဖးကဲ ความเคารพ တၢ်လၢ ความเคารพ ခါန့ၣ် အခီပညီဝဲဒၣ်လၢ တၢ်ဖးကဲ တၢ်သ့ၣ်ညါ လၢတၢ်အိၣ်တၢ်ဆိး လၢ တၢ်အိၣ်စကံးစကီး အိၣ်ဝဲဒၣ်ဒီးဖိဒံဖိသၣ် အိၣ်ဝဲဒီးဂီၢ်မီၢ် အိၣ်ဒီးဂီၢ်စကီး အိၣ်ဝဲဒၣ်ဒီးပာ်မံၤ အိၣ်ဒီးဝဲဒၣ်ဒီးပာ်ပှၢ် အိၣ်ဒီးတၢ်ခိၣ်တၢ်နၢ် အိၣ်ဝဲဒၣ်ဒီးတၢ်လီၢ်တၢ်ကျဲ ပဘၣ်เคารพ ဒ်လဲၣ်ကၢ်လီၤ ပဘၣ်ဖးကဲဒ်လဲၣ်ကၢ်လီၤ ဘၣ်ဘူၣ်ဘၣ်ဘါဒ်လဲၣ်ကၢ်လီၤ အန့ၣ်ပအိၣ်စကံးစကီးန့ၣ် အါမံၤအါစှၤအါထၢ အန့ၣ်တၢ်လၢပဂဲၤ ယူးယီၣ်ဂဲၤဖးကဲ ဂဲၤဘူၣ်ဂဲၤဘါ တၢ်လၢတၢ်ယူးယီၣ်တၢ်ဖးကဲန့ၣ် ပတကဘၣ်မၤလိမၤဒိးမူလၢအကဲဘု အကဲဘု သူၣ်ကဲဘု သးကဲဘု တၢ်ဆူမံတၢ်ဆိကမိၣ် တၢ်တဲလၢပဆံးဒ်တုၤလၢပပှၢ်ပသံန့ၣ် အအိၣ်ဝဲဒၣ်ခဲလၢာ်ခဲပ့ၤန့ၣ် ဃုကၢ်အီၤ ဃုကၢ် တၢ်ယူးယီၣ်တၢ်ဖးကဲ တၢ်ဘူၣ်တၢ်ဘါ လီၤဆီဝဲဒၣ်တၢ်ဘူၣ်ခိၣ်တၢ်ဘါခိၣ် တၢ်ဘူၣ်ခိၣ်တၢ်ဘါခိၣ်န့ၣ် ပဘၣ် เคารพ အကီလၢ ความเคารพ นอบน้อม န့ၣ် အန့ၣ်လၢ ဘူၣ်တၢ်ဘါလၢပကဲ พระพุทธศาสนา ပကိးလၢ พระรัตนตรัย รัตนตรัย န့ၣ် แก้วอันประเสริฐสามประการ မ့မ့ၢ်မတၤပၢ်တံၤဖံဖု လၢဘူၣ်တၢ်ဘါတၢ် တမံၤဂ့ၤတကးဂ့ၤလၢကဃၢကၢ်ဒီး ကမ့ၢ်ကဒ်သိးလၢတၢ်ဘူၣ်ခိၣ်တၢ်ဘါခိၣ်န့ၣ် ကမံၤဝဲဒၣ်နီၤ လၢ အဘူၣ်ဘါ စိာ်စီတၢ်န့ၣ် တၢ်ဘူၣ်ခိၣ်တၢ်ဘါခိၣ် မ့ၢ်လၢပတၢ်ဒီးအိၣ်ဝဲဒၣ်လၢ พระพุทธเจ้า พระธรรม พระสงฆ์ န့ၣ်ပကိး รัตนตรัย တၢ်ဘူၣ်ခိၣ်တၢ်ဘါခိၣ် พระพุทธเจ้า ကစၢ်ထူကစၢ်ယွၤ တၢ်စိာ်တၢ်စီ န့ၣ်တၢ်စိာ်တၢ်စီ တၢ်စိာ်တၢ်စီန့ၣ် ပမံၤညါလၢအကဲတၢ်လၢ အထုကၠူန့ၢ်ကျဲမုၢ်လၢပလဲၤကျဲဘၣ် ဖီၣ်ကျဲဂ့ၤ ဖီၣ်ကျဲဘၣ်န့ၣ် အန့ၣ်ကဘၣ်ဖးကဲအီၤ ပဘၣ်ဘူၣ်ဘၣ်ဘါ ဘၣ်เคารพ ဘၣ်สักการะนับถือ ဒီးကစၢ်ထူကစၢ်စီၤခါ ဂ့ၤဂ့ၤ မ့ၢ်စရၣ်စမါ ဂ့ၤဂ့ၤလၢ အประพฤติดี ปฏิบัติชอบ မၤတၢ်ဂ့ၤ အတၢ်ဆိမိၣ်ဆိကမိၣ် အိၣ်ဒီးသူၣ်အိၣ်ဒီးစ့ၣ် အိၣ်ဒီးကၠိကမီၤ လၢတမၤအၢမၤသီ တမၤနးမၤကျံတၢ်ဘၣ် တမၤတၢ်အၢတၢ်သီ တမၤတၢ်လိာ်ကမံလိာ်ကမၣ်ဘၣ် န့ၣ်ဒ်သိးကစၢ်ထူကစၢ်စီၤခါ ครูบาอาจารย์ စရၣ်စမါ လၢစိာ်စီတၢ်ဟံးန့ၢ်တၢ်ဘူၣ်တၢ်ဘါ အဝဲဒၣ် ประพฤติธรรม ปฏิบัติธรรม အန့ၣ်ပဂ့ၤပယူးယီၣ်ပဖးကဲ ဘူၣ်ထီၣ်ဘါထီၣ် အန့ၣ်တၢ်စၢကၢ်န့ၣ် တမံၤ ဒီတမံၤဒီးနီၤ ဒီတမံၤဒီးန့ၣ် ဘၣ်လီၤဆီဝဲဒၣ်လၢပမိၢ်ပပၢ် မိၢ်ပၢ်ပမံၤပၢ်ပှၢ် ကလဲၤလၢမိၢ်လၢပၢ်လၢဖံလၢဖု ပမံၤပၢ်ပှၢ် အန့ၣ်ဂ့ၤလၢပယူးယီၣ်ပဖးကဲ ပဘူၣ်ထီၣ်ပဘါထီၣ် ပเคารพสักการะအီၤ တၢ်လၢမိၢ်လၢပၢ် ပဘၣ်ဖးကဲ အဃိဒီးလၢဖံလၢဖုဂ့ၤ ပမံၤဂ့ၤ ပပှၢ်ဂ့ၤနီၤ လၢတၢ်ဆၢကတီၢ် လၢပတိၢ်မူအီၤ ပအိၣ်ဒၢအီၤ အန့ၣ်လၢမိၢ်လၢပၢ် လၢမိၢ်လၢပၢ် အဃိဒီးတကးဒီးန့ၣ် ဘၣ်ဃးလၢတၢ်မၤလိန့ၣ် ပဘၣ်ဖးကဲကီး เคารพต่อการศึกษา လၢတၢ်မၤလိမၤဒိးတၢ်စံၣ်ခီစံၣ်ညါ လီၤဆီဝဲဒၣ်လၢတၢ်စံၣ်ခီစံၣ်ညါလၢ အကဲ တၢ်စိာ်တၢ်စီန့ၣ် တၢ်စံၣ်ခီစံၣ်ညါလၢသူၣ်လၢသး တၢ်ခီဖျိတၢ်နၢ်ပၢၢ် စပှၤတၢၢ်န့ၣ် မ့မ့ၢ်လၢတၢ်စံၣ်ခီစံၣ်ညါလၢတၢ်ပျီပူၤ ပကိး အဝဲခံကမး ပကိး ทางโลก ဒီး ทางธรรม မ့မ့ၢ် ทางโลก န့ၣ် ဘၣ်ဃးလၢတၢ်လုၢ်အီၣ်ပတၢ်အိၣ်မူစ့ၢ်ကီး ဒုးအ့ၣ်ဒုးဆါ မ့ၢ်တဲဒ်န့ၣ် လိၤလိၤ မ့မ့ၢ်လၢ တၢ်စ့ၢ်ကီးသ့ၣ်ညါလၢ ทางธรรม န့ၣ် အကဲတၢ်စ့ၢ်ကီးသ့ၣ်ညါလၢ အလုၢ်အီၣ်ပ จิตวิญญาณ လုၢ်အီၣ်ကဝံၤ လုၢ်အီၣ်ကလါ လုၢ်အီၣ်သူၣ်လုၢ်အီၣ်သး ခံကန့ၣ် တဲအိၣ် မ့ၢ်အိၣ်တကးဒီးတကးပၠး အကဘၣ်အိၣ်ခံကလၢဂီၢ် နသ့ၣ်ညါထဲ ทางธรรม ဒီး နသးအိၣ် နသးအိၣ်ဒ်လီၤ နသးအီၣ် သးအီဒ်လီၤ နသ့ၣ်ညါထဲတၢ်တၢ်ပျီဝဲန့ၣ် နသးအိၣ်အိၣ်ဆိးဒ်လီၤ တၢ်မုာ်တၢ်ခုၣ်အိၣ်ဒ်လီၤ အန့ၣ် ခီပညီတၢ်သ့ၣ်ညါခံခါန့ၣ် ဘၣ်သ့ၣ်ညါစကြဲစကြဲ သ့ၣ်ညါ ทางโลก ကဲ သ့ၣ်ညါ ทางธรรม ကဲ အန့ၣ် နဂၤလၢမၤတၢ်စ့ၢ်ကီးသ့ၣ်ညါထဲ ทางโลก တကးလီၤ လၢသူၣ်လၢသးလၢ จิตวิญญาณ တမၤဘၣ် အန့ၣ်ဒီး အိၣ်အအိၣ်နါကီး အိၣ်နါအိၣ်ကျံအိၣ်ကိၢ်အိၣ်ဂီၤ လၢမ့ၢ်စ့ၢ်ကီးန့ၣ် နဂၤမ့ၢ်တအိၣ်လၢတၢ်စိတၢ်စီတၢ်ဘူၣ်တၢ်ဘါဒီး မၤထဲကျိာ်မၤထဲကဲမၤထဲနုၤဘၣ် မ့ၢ်ကမၤသးဒ်လီၤ နအိၣ်မုာ်အိၣ်ခုၣ်ဂီၤနမိၢ်လီၤ မ့ၢ်မၤထဲတၢ်စ့ၢ်ကီးသ့ၣ်ညါလၢ ทางธรรม ဒီးအတၢ်မုာ်အီၤ မုာ်သူၣ်မုာ်သးမ့ၢ်ယၤဒီး နသးအီၣ် နသးအီ နသးအိၣ် နစၢၤတၢ်ဒ်လဲၣ်ကလီၤ မ့ၢ်သ့ၣ်ညါခံကန့ၣ် စကြဲစကြဲန့ၣ် ဂ့ၤကတၢၢ်ထူၣ် အမ့ၢ်ဘၣ်ယူးယီၣ်ဘၣ်ဖးကဲဒီးကဲ အဃိဒၣ်လီၤဆီဝဲဒၣ်လၢတၢ်ယူးယီၣ်တၢ်ဖးကဲ ဘၣ်ဃးလၢ သူၣ်ကျၢသးကျၢန့ၣ် သူၣ်ဂၢၢ်သးဂၢၢ် သူၣ်တိၢ်ထံသးတိၢ်ထံ အန့ၣ်ဒီးန့ၣ်မံၤဒီးန့ၣ်က့ၤ န့ၣ်ပဘၣ်ဖးကဲဒီးယီၤ သူၣ်ဂၢၢ်သးဂၢၢ် သူၣ်ချံသးချံ သူၣ်ဖှဲးသးကဖီ ပကိးလၢ ศีล สมาธิ ปัญญา ကခုၣ်ထီၣ်ကဲထီၣ် ပညာ တၢ်စ့ၢ်ကီးသ့ၣ်ညါလီၤတံၢ်လီၤဆဲး အဃိဒီးတအိၣ်ဒီးတၢ် သူၣ်ချ့သးချ့ဘၣ်, အိၣ်ဒီး သူၣ်ဘၣ်သးဘၣ် လီၤဆီဝဲဒၣ်ဒီးတၢ်ပလီၢ်, ပလီၢ်သူၣ် ပလီၢ်သး ပလီၢ်တၢ်ဟူး ပလီၢ်တၢ်ဂဲၤ ပလီၢ်တၢ်ကိးမံၤဒီး တၢ်ပလီၢ်န့ၣ်ကဲတၢ်ဂ့ၤကတၢၢ်တုာ်, တၢ်ပလီၢ်ဂ့ၤန့ၣ်ကဲတၢ်အူ, တၢ်အူန့ၣ်ဂ့ၤကျါလီၤ. မ့ၢ်ယၤလၢခံလၢပျၢၤန့ၣ် တၢ်အူန့ၣ်တုၤဘၣ်အိၣ်ကဲတၢ်လၢ တုၤဝဲတုၤ အံးဆဲးကွၢ်ဆဲး, မ့ၢ်ယၤဒီးတၢ်ပလီၢ်န့ၣ်ဒီး ဂ့ၤန့ၣ်ကဒီးတၢ်အူဒီးန့ၣ်, အိၣ်ထဲတၢ်အူမ့ၢ်တပလီၢ်ဘၣ်န့ၣ် တုၤဝဲဒၣ်ထံက့ၤဘၣ် အမၤသးဒ်န့ၣ် အဃိဒီးတၢ်ဖးကဲဘၣ်ဃးလၢဝဲတၢ်တဲစကံၢ် တၢ်တဲစ့ၢ်ကီး တၢ်နၢ်ပၢၢ်တၢ်ခီဖျိ အန့ၣ်လီၤတမံၤ န့ၣ်ဘၣ်ဃးလၢ တၢ်ဖးကဲတၢ်ယူးယီၣ်, အဃိဒီး ပဘၣ်သ့ၣ်ညါ ပဘၣ်အိၣ်ဘၣ်ဆိးန့ၣ် ယဃၢဝဲဒၣ်တၢ်ဂ့ၢ်တၢ်ကျိၤန့ၣ် အလိၣ်ဒိၣ်ဒီးကဲ ပကိး นิสัยพื้นฐาน ဘၣ်ဃးလၢ ระเบียบวินัย န့ၣ်တၢ်ဂ့ၢ်တၢ်ကျိၤ တၢ်ဒုၣ်တၢ်ထူတၢ်ဟူးတၢ်ဂဲၤန့ၣ် ระเบียบวินัย မ့ၢ်တအိၣ်ဘၣ်န့ၣ် နဘၣ်ဒိတဖျၢၣ်လီၤ. နမ့ၢ်တရၤလီၤဘၣ် ဖိမုၣ်န့ၣ်ကဘၣ်မၤန့ၢ်န့ၣ် ဖိခွါကဘၣ်မၤန့ၢ်န့ၣ် ပၢ်န့ၣ်မၤန့ၢ်န့ၣ် မိၢ်န့ၣ်မၤန့ၢ်န့ၣ် တဂၤတဂၤမၤဒီးဝဲဘၣ်တၢ်ဖံးတၢ်မၤလၢကစၢ်တၢ် ဘၣ်ဂ့ၢ်ဘၣ်ကျိၤ လဲၤခါမၤတဂၤစ့ လဲၤခါမၤစ့ၢ်ကီးစ့ ဂီၤခီန့ၣ်မၤဒ်လီၤမၤလီၤ န့ၣ်ဒီးပကိးအတခါန့ၣ် အကဲတၢ်ဂ့ၢ်တၢ်ကျိၤ အကဲ ระเบียบ ကဲ วินัย ကဲ กฎ ข้อ ปฏิบัติ မ့ၢ်ယီၤ ဟဲတုၤဂီၤခီ နဂၤသးဖီမံၤလီၤန့ၣ် ဘၣ်မံၤလီၤသးခွါ စ့ဃိလၢကံလၢခွါ အန့ၣ်န့ၣ် ကမျၢၢ် ระเบียบวินัย မ့ၢ်အိၣ်နီၤ အဂ့ၢ်အကျိၤမ့ၢ်အိၣ်န့ၣ် နဂၤမ့ၢ်သ့ၣ်ညါ တၢ်ဖံးတၢ်မၤ အမ့ၢ်တမ့ၢ်ဒ်န့ၣ် ပှၤကညီလၢအကုၢ် ပှၤကညီလၢအဟံၣ်ကဲတိၤဒီး အိၣ်တအိၣ်တမၤနီတမံၤ အီၣ်တကးလီၤ တမၤစၢၤလီၤ အန့ၣ်အိၣ်စကံၢ်စကီး လီၤဆီဝဲဒၣ်လၢဘိဘိလီၤ အဃိလဲၤဒီးဆူတၢ်အိၣ်စံၣ်က့ၤဆၢလၢဟံၣ်လၢဃီ အန့ၣ်ကဘၣ်အိၣ်ယီၤ မ့ၢ်တအိၣ်ဘၣ်န့ၣ်န့ၣ် အနးမးဒ် လၢတၢ်အိၣ်တၢ်ဆိးန့ၣ် အန့ၣ်လီၤ လၢ ระเบียบวินัย န့ၣ် တဘၣ်အိၣ်ဘၣ် မ့ၢ်အိၣ်တဂၤန့ၣ် ဘၣ်ဘျီအိၣ်တဂၤန့ၣ် နဘၣ်အိၣ်ဒီးယံၤန့ၣ် ဂီၤခီယကမၤ ယကဟဲတုၤပှဲၤနၣ်ရံၣ် ယကမၤယမံၤလီၤ အန့ၣ်မ့ၢ်အိၣ်ဒီးအထံတၢ်ခံဘၣ်ထီၣ်ဆူတၢ်ပာ် ဒ်အိၣ်ဒီးဒ်ဂ့ၤဒီး အန့ၣ်မၤသးဒ်န့ၣ် အန့ၣ်ဒီး ပကိးလၢတၢ်ဂ့ၢ်တၢ်ကျိၤ တၢ်စ့ၢ်ကီးစံၣ်ညီၣ် တၢ်နၢ်ပၢၢ်တၢ်ခီဖျိလၢ ระเบียบวินัย န့ၣ် ဘၣ်အိၣ်ဒီးကီၢ်တီလီၤ. အိၣ်စကံၢ်အိၣ်စကီးန့ၣ် ဘၣ်အိၣ်ကီၢ်တီ အိၣ်ကီၢ်တီဖး လၢတၢ် လီၤဆီဝဲဒၣ်လၢတၢ်ဆၢကတီၢ် တၢ်ကဆှဲကဆှီ န့ၣ် တၢ်ဆၢကတီၢ်ဘၣ်တမီၢ်လီၤ ခဲလီၤ အန့ၣ်ဘၣ်သ့ၣ်ညါဘၣ်နၢ်ပၢၢ်ဘၣ်အိၣ် မုာ်စၢၤဒီးက့ၤ အဃိဒီးလၢတၢ်ကီတခါန့ၣ် အကဲဒၣ်တၢ်တမံၤလၢၤလၢပဘၣ်မၤလိမၤဒိ မၤဃုသ့ၣ်ညါလၢ အကဲဘုး နတၢ်ကီၢ်ကီညီမံၤလီၤ, ကီဂၢၢ်ကီချံ ကီကိၣ်ကီဖံးကီမၤ, မၤကီဒၣ်ဒ်န့ၣ်, နကီၢ်သူၣ်ကီၢ်သး လၢကၠီယၤတၢ်ကီၢ်သူၣ်ကီၢ်သး, ကီၢ်သူၣ်ကီၢ်သးန့ၣ် ကဲတၢ်လၢလိၣ်ဒိၣ်ဒဲးအိၣ်စကံးစကီးန့ၣ် ဘၣ်ကီၢ်သူၣ်ကီၢ်သးရး, ကီဖံးကီမၤ, ကီတၢ်ဆါသူၣ်တၢ်ဆါသး ကီ န့ၣ်ဘၣ်ကီတၢ်ကဲ, ကီတၢ်ဆံးအီၣ်ဘၣ်တၢ်ဆၢ, တၢ်ဖံးလိတၢ်မၤလိ တၢ်ဖံးတၢ်မၤကိးမံၤကိးကၢ်န့ၣ် အလၢတၢ်ကီခဲလၢာ်, နကီတၢ်မ့ၢ်တကဲဘၣ်န့ၣ် နဆီလၢသူၣ်လၢသးလၢတၢ် တမံတၢ်ဆိကမိၣ် နကီတကဲဘၣ်ဒီး ကဲထီၣ်တၢ်အ့ၣ်လိာ်တၢ်တိလိာ်, မံၤလဲၣ်ကလဲၣ်လၢအဂ့ၤလၢဘၣ်န့ၣ် မံၤလၢကဲဘု, ကဲဘုလၢပတၢ်ဆိကမိၣ် ကဲဘုလၢပတၢ်ဆိကမိၣ် ကဲဘုလၢ အဂၤပတၢ်ဟူးတၢ်ဂဲၤစကဲစဝး မ့ၢ်ကတုာ်တုာ်, မ့မ့ၢ်ကဲဘုလၢတၢ်မူ ကဲဘုလၢတၢ်ဆွဲ ကဲဘုလၢတၢ်အ့ၣ်လိာ်တိလိာ်တၢ်အၢတၢ်သီန့ၣ် မ့ၢ်ကဲဘုတဂ့ၤ, စ့ဃၢၤယီၤ, စ့ဃၢၤလၢတၢ်စိၢ် စ့ဃၢၤလၢတၢ်သီ စ့ဃၢၤလၢတၢ်ဘူၣ်တၢ်ဘါ စ့ဃၢၤယီၤ, တၢ်အၢတၢ်သီ ပဘၣ်စ့ဃၢၤလၢတၢ်စ့ၢ်ကီးစ့ၢ်ကီးလၢတၢ်ဘူၣ်တၢ်ဘါ တၢ်စိၢ်တၢ်သီ ပှၤကညီလၢစကဲစဝးလၢတၢ် ပှၤကညီဒၣ်တၢ်ဘူၣ်နၤနီၤ นิสัยของผู้มีบุญ หรือจิตของผู้มีบุญ အအိၣ်ဝဲဒၣ်ခွံကၠီ, အအိၣ်ခွံကၠီ, တိတမံၤန့ၣ် တဲဒၣ် ไม่บ่น အတအဲၣ်ဂံၢ်ဒီးဘၣ်, ပှၤကညီလၢအဘူၣ်အဘါအိၣ်န့ၣ် တဘၣ်အဲၣ်ဂံၢ်တဘၣ်, အတၢ်ဆိကမိၣ်ဒီး တၢ်ဆိကမိၣ်တၢ်ဆိကမိၣ် ပှၤကညီလၢအဲၣ်ဂံၢ်တၢ်ဆိးန့ၣ် ဘူၣ်တဘၣ်ဘၣ်, ပှၤကညီလၢတၢ်ဘူၣ်တၢ်ဘါမ့ၢ်အိၣ် သူၣ်မုာ်သးမုာ် တအဲၣ်ဂံၢ်ဒီးဘၣ်, တၢ်ခုထီၣ်ဒ်န့ၣ်ဒီး စးတဲဝဲမၤမၤသးဒ်န့ၣ် မၤသးဒ်န့ၣ်, လီၤဘၣ်တဲဒီးတဲလိၤလိၤ, တဲဝံၤဒီးဝံၤ, တအဲၣ်ဂံၢ်တအဲၣ်ထု အဝဲညီအဲၣ်ဂံၢ်အဲၣ်ထုတၢ်န့ၣ်ဧါ, တကဲนิสัย ပကိးလၢစကဲစဝးလၢပှၤလၢတၢ်ဘူၣ်တၢ်ဘါအိၣ်, ပှၤကညီတၢ်ဘူၣ်တၢ်ဘါအိၣ်န့ၣ် တအဲၣ်ဂံၢ်တဘၣ်, ခံမံၤတမံၤန့ၣ် ไม่กลัว တပျံၤတၢ်ဘၣ်, မၤဘူၣ်တၢ်မုာ်က့ၤ ဒီးပျံၤတၢ်အိၣ်ဒၣ်က့ၤ မ့ၢ်တဲတဲန့ၣ် တပျံၤဘၣ်, တပျံၤဘၣ်န့ၣ် တၢ်တဲတပျံၤတၢ်ဘၣ်န့ၣ် တပျံၤတဘျီကနီၤ, တပျံၤတၢ်ဘၣ်ဃးလၢတၢ်ကဝံကလၤဘၣ်, နဘူၣ်အိၣ်န့ၣ်တဘၣ်ပျံၤဘၣ်စွဲ, ဘၣ်ဃးန့ၣ်ပျံၤတၢ်လၢမၤတၢ် သးတတုၤလီၤဘၣ်န့ၣ် ပျံၤမၤန့ၢ်ခါ ပျံၤန့ၢ်ခါ မၤန့ၢ်ခါ အ့သးအုးန့ၢ်ခါ မၤတၢ်တၢ်သးအုးတၢ်သးအုးရၤန့ၣ် ပှၤကညီလၢအဘူၣ်ဘါအိၣ်န့ၣ် တသးအုးတၢ်ဘၣ်, တသူၣ်အုးတသးအုး တပျံၤတသးဖုးတၢ်ဘၣ်, အခီပညီ မ့ၢ်ကဒီးပျံၤတၢ်တကး ပကပျံၤတၢ်ဒဲးဘး, မ့ၢ်ဒၣ်လၢတၢ်ပျံၤလၢ မၤတၢ်တဘူၣ်ဘၣ် လဲၤတၢ်တဘူၣ်ဘၣ် ဆှုၣ်စ့န့ၣ် ပကဆှုၣ်န့ၣ် ပှၤကညီလၢအဘူၣ်န့ၣ် တဆှုၣ်ဘၣ်, တဆှုၣ်ဘၣ်န့ၣ်တခါနီၤ, န့ၣ်မ့ၢ်ညီဘၣ်နီၤနီၤ အမၤဘူၣ်တၢ်မုာ်ဒီးအဆှုၣ်အိၣ်ဒၣ်က့ၤ, မ့ၢ်န့ၣ် မ့ၢ်นิสัยတဲတဲန့ၣ် တၢ်ဟူးတၢ်ဂဲၤစကဲစဝးပှၤတိၢ်န့ၣ် တပျံၤတၢ်ဘၣ်, ဘူးဘူးလၢ အဘၣ်ဂ့ၢ်ဘၣ်ကျိၤန့ၣ်လီၤ. စီၤကၢ်တကၢ်န့ၣ်နီၢ်ကီၢ်လီၤ, ပှၤကညီလၢအမၤဘူၣ်တၢ်န့ၣ်គឺ အတမၤတၢ်အၢဘၣ်, အไม่ทำชั่ว ပှၤကညီလၢအတဘူၣ်တဘါန့ၣ် အစကဲစဝးန့ၣ် အတမၤအၢတၢ်ဘၣ်, တမၤအၢတၢ် သူၣ်ကုၢ်ညီသးကုၢ်ညီ တၢ်အဲၣ်တၢ်ကွံ မၤတၢ်လၢအကဲဘူၣ်ကဲဘါ အတမၤအၢတၢ်ဘၣ်, ပှၤကညီလၢတမၤအၢမၤသီတၢ်စ့ၢ်ကီး အမၤဘူၣ်အီၤ, ပှၤကညီလၢမၤအၢမၤသီ မၤဒဲးဘူၣ်ဒဲးဘါစ့ၢ်ကီး အဘူၣ်ဒိၣ်ဘၣ်, မ့ၢ်ကၢ်တကၢ်ဒၣ် အတဆိကမိၣ်တၢ်အါဘၣ် ไม่คิดมาก ဆိကမိၣ်တၢ်ဒိၣ်, ဆိကမိၣ်တၢ်ခုၣ်ထီၣ်ခုၣ်လီၤ ဆိကမိၣ်တၢ် ခီပညီဘၣ်မနုၤဘၣ်စၢ်န့ၣ် အတခုၣ်ထီၣ်ဘၣ်, ဘၣ်မနုၤဘၣ်စၢ်တအိၣ်ဒ်န့ၣ်ဘၣ် မ့ၢ်ယၤန့ၣ်ဆိကမိၣ်, ဆိကမိၣ်တၢ်ရး, ပှၤကညီလၢအဆိကမိၣ်တၢ်ရးန့ၣ် အဘူၣ်တပိာ်ဘၣ်, ပှၤကညီလၢတၢ်ဘူၣ်တၢ်ဘါ ပှၤကညီလၢအသူၣ်အိၣ်ဒီးသးအိၣ်ဒီးတၢ်ဘူၣ်တၢ်ဘါန့ၣ် တဆိကမိၣ်တၢ်ရး, ဆိကမိၣ်တၢ်မ့ၢ်ယၤ ပှၤကညီန့ၣ် ပကဲပှၤကညီတဆိကမိၣ်တၢ်န့ၣ် တတဲတစဲး, ဘၣ်ဆိကမိၣ်, တၢ်ဆိကမိၣ်ဆိကမိၣ်ယၤ ဘၣ်ဆိကမိၣ်ဂီၢ်ဂၤ, မ့ၢ်ယၤတၢ်ဆိကမိၣ်တၢ်အိၣ်ဝဲခံကျိၤမး, ဘၣ်ဂၤဆိကမိၣ်တၢ်လၢအဘျုးအဖှိၣ်ဒိၣ်ဂၤအိၣ်တယိာ်လီၤ, ဘၣ်လီၤ မ့ၢ်ဆိကမိၣ်ဆိကမိၣ်, ဆိကမိၣ်တၢ်မၤသးန့ၣ် မ့ၢ်တၢ်မိၣ်ကဲသးန့ၣ် လဲၤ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 တဲတဲ အိၣ်ကစၢ်လီၤလီၤ, ယဝဲတဲနၤဒိးလီၤ, တၢ်လၢပျၢၤဆွံဆိကမိၣ်တၢ်န့ၣ် ဆိကမိၣ်တၢ်လၢန့ၣ် လဲၤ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 က့ၤက့ၤအိၣ်ဂ့ၤ ကဲဆွံဂ့ၤခီလီၤ ကဲဆွံဂ့ၤကတုၤလံ, မၤသးန့ၣ် တၢ်ဆိကမိၣ်ဘၣ်လီၤ ဆိကမိၣ်ခုၣ်ထီၣ်ခုၣ်လီၤ ဆိကမိၣ်လၢလၢတၢ်ပှဲၤဒီး ကဲထီၣ်တၢ်လၢတၢ်ပှဲၤဒီးအိၣ်, ဆိကမိၣ်တၢ်ဒီးလၢတၢ်ပှဲၤဒီးအိၣ် လၢခါလၢဆိကမိၣ်, ပဆိကမိၣ်မ့ၢ်ဘၣ်မ့ၢ်ဘၣ်တၢ်ဘၣ်ကရၢဘၣ်တၢ်ဘၣ်န့ၣ်နီၤ, အန့ၣ်တဆိကမိၣ်တၢ်ရၤလၢၤဘၣ်, ယဲကၢ်ဒ်ကၢ်န့ၣ် ခီတၢ်ကဲ, ကီၢ်သူၣ်ကီၢ်သးခီကဲ ခီတၢ်ကဲန့ၣ်နီၤ, ခီတၢ်ကဲ, รอได้ คอยได้ ပှၤကညီလၢ တၢ်ဘူၣ်တၢ်ဘါအိၣ်န့ၣ် ခီပညီ အသူၣ်ချံသးချံန့ၣ်, ခီပညီသူၣ်တကိၢ်သးတဂီၤ ဘၣ်ကိၢ်သူၣ်ကိၢ်သး ကလဲၤကဝီၤ မ့ၢ်န့ၣ်ယၤန့ၣ်ဒိၣ်ဘၣ်, န့ၣ်ညီသူၣ်ချံခီတၢ်ကဲ, ကီတၢ်စံၣ်အီၣ်ဘၣ်တၢ်ဆၢယၤန့ၣ်ဂၤနီၤ, ကီစံၣ်အီၣ်ဆၢ န့ၣ် ခီတၢ်ကဲ, ကဲဝဲမ့ၢ်လၢနၢ်ပှၤပှၤနီၤနီၤ အမၤဘူၣ်တၢ်အီၣ် မ့ၢ်ယၤခီတၢ်တကဲဘၣ်အိၣ်ယီၤ, ပှၤမၤဘူၣ်တၢ်ဘၣ်တ့ၢ်လၢပှၤခီန့ၢ်ဂၤဟဲန့ၢ်ဂၤဟဲ, မၤဘူၣ်တၢ်န့ၣ် အဘၣ်ပူၤဝဲဒၣ်, အလဲၤ, မ့ၢ်ကပုၢ်ကၠိပတဲန့ၣ်, ကၠိကၠိကကဲလံကလဲၤလံန့ၣ် ပာ်လံနီၢ်ဘၣ်, လဲၤမၤဘူၣ်တၢ်ဒီးနီၢ်ဘၣ်လၢတၢ်ပူနၢ်တၢ်တီ ကုစ့ၣ်ကုဆီ မ့ၢ်တၢ်ဖံးတၢ်မၤဧၢ, အကမ့ၢ်သးဒ်လဲၤတစိၢ်တလီၢ် ခရခရခရ စူၢ်တချံးစါတချံး စူၢ်တဂၢၢ်စါတဂၢၢ်ဘၣ်, မၤဝံတၢ်မံၤလီၤလီၤ, အန့ၣ်န့ၣ် နဘူၣ်ပှၤညါတၢ်ဘူၣ်ဘၣ်တဲဒီး ဘိဘိ ဖးစါလံဒီး မၤဘူၣ်တၢ်ဒီး အန့ၣ်မၤလီၤကယမၤကဘဲကဘဲ တုၤလၢအကတၢၢ်အန့ၣ် အန့ၣ်န့ၣ်ဒီးဘူၣ်လၢတၢ်ပှဲၤထီၣ်, အန့ၣ်လဲၤကၢ်တကၢ် ဃုကၢ်တကၢ်န့ၣ် อดได้ทนได้ ကီတၢ်ကဲ ကီဂၢၢ် ယတဲကီန့ၣ် ကီဂၢၢ် ကီချံ ကီနး ကီကျံ ကီပှၤကီလၢ တၢ်ကီတၢ်ခဲန့ၣ်နီၤ, ဘၣ်ဘျီ ကီတၢ်တကဲ ပနၢ်ဟူတၢ်တကဲတဖျါဂီၤထံဂီၤ, နၢ်ဘၣ်စးကဲထိဂီၤထံဂီၤန့ၣ် မ့ၢ်ကီတၢ်တကဲ ကီစါတကဲ, ကီဆူၣ်ကီစါကီ, ဘၣ်ဘျီမၤတၢ် မၤဘူၣ်တၢ်ဒီး မၤဘူၣ်မၤဘါမၤတၢ်ဂ့ၤ, ဘၣ်ဘျီကီတၢ်တကဲ, ခီတၢ်တကဲဘၣ် ကီတၢ်တကဲဘၣ်ဂၤ ခီတၢ်တကဲ မၤဘူၣ်တၢ်ဧၢ, မၤချ့, မ့ၢ်က့ၤဆါထံဒၢးလံ, စးအိၣ်လၢဒၢး, လဲၤလၢဘၣ်စးအိၣ်လၢဒၢးအိၣ်ယံၤ ဆူၣ်ချ့စါချ့ဘၣ်, ယီယီ ကဘဲကဘဲလၢတၢ်ပှဲၤထီၣ်, မ့ၢ်တၢ်ဘူၣ်တၢ်ဘါန့ၣ် တမ့ၢ်အိၣ်ဂၢၢ်ထီဘိဒီးနီၤ, တၢ်ဖံးတၢ်မၤတၢ်ဂာ်ဃုန့ၣ်ဒီး တၢ်မုာ်တၢ်ခုၣ်ဂာ်ဃုန့ၣ် အဆၢကတီၢ်ပကီၢ်ဝ့လါ တၢ်ဆၢကတီၢ်အိၣ်ကဒီးကလီ, အန့ၣ်ဃုကၢ်တကၢ် နွံကၢ်တကၢ်န့ၣ် สงบได้ เย็นได้ ကမျီဆူၣ်ယံာ်စါယံာ် ဆူၣ်ချံစါချံ ဆူၣ်ကဖှဲစါကဖီ, န့ၣ်ပှၤညီဘၣ်တၢ်ဘူၣ်န့ၣ် ဆူၣ်ချံချံချံ ကဘဲကဘဲန့ၣ်နီၤ, ไม่วกวน နီၤ ဘၣ်ဂၤวกวนกระสับกระส่ายวุ่นวาย အန့ၣ်တဘၣ် တဘၣ်กระสับกระส่ายวุ่นวายဘၣ်, အန့ၣ် နွံကၢ်တကၢ် ဃိးကၢ်တကၢ်န့ၣ် ปล่อยได้วางได้ ပြါလီၤစ့ တၢ်ခါအံၤမၤစၢ်ဒ်တၢ်ဖံးတၢ်မၤတၢ်မ့ၢ်ယါဘၣ် ပျီပဝါန့ၣ် မၤဂၤတပျီတဘၣ် ယုၢ်တဃၣ်ဝဲန့ၣ် ယီဃာ်တၢ်ဃၢ နဖးလီၤတၢ်ဖှံ ဘၣ်ပြါဂ့ၤ တၢ်ဂ့ၤပြါပြါန့ၣ် ပြါလီၤဂ့ၤ တၢ်ဆိမိၣ်တၢ်ဆိကမိၣ်ဂ့ၤဂ့ၤ တၢ်ဂၤဖံးတၢ်မၤဂ့ၤဂ့ၤ ဃီဃီဒီးတၢ်လၢ တၢ်ဆိမိၣ်တၢ်ဆိကမိၣ်ဂ့ၤဂ့ၤ ပြါလီၤဂ့ၤအီၤ ဝါလီၤဂ့ၤတနီၤ ပြါလီၤဂ့ၤအီၤ အန့ၣ်ပြါတၢ်စ့ ပျီဝါစ့ လၢမ့ၢ်လၢကဒီး အခုထီၣ်လၢ အိၣ်ဒီးပှၤ ပှၤကဲခါဒီးစ့မါဒီးစ့ လဲၤခါလဲၣ်လၢအခုထီၣ်ဒၣ်ဝဲဒီးမုၢ်လီၤ လီၤဖံးလီၤမၤဒၣ်ဝဲ ပြါလီၤဂ့ၤတနီၤ ပြါလီၤဂ့ၤတနီၤ ဃိးကၢ်တကၢ် လၢကတၢၢ်ခွံကၢ်တကၢ်ဒီးနီၤ ခွံကၢ်တကၢ်န့ၣ် တဲဒၣ်တၢ်နၢ်ပၢၢ်တၢ်ခီဖျိ รู้ได้ ตื่นได้ และเบิกบานได้ รู้ ตื่น เบิกบาน န့ၣ် အန့ၣ်ကဲ วิสัย လၢထူယွၤဒီး ผู้รู้ ผู้ตื่น ผู้เบิกบาน รู้ รู้န့ၣ် သ့ၣ်ညါ รู้ด้วยปัญญา သ့ၣ်ညါသ့ၣ်ခီ နၢ်ပၢၢ်ခီဖျိလီၤတံၢ်လီၤဆဲး အိၣ်ဒၢခီၣ်ထံး အိၣ်ဒၢခီၣ်လၢ အိၣ်ဒၢသူ အိၣ်ဒၢစၢ် အန့ၣ် รู้ တတဲလီၤ รู้ တဲ ตื่น ခီပညီ အိၣ်ဒီးသူၣ်စါကဖှဲကဖီ ตื่นเสมอ တမ့ၢ် မၤသးဒ်သိး တၢ်လၢအတ မုၢ်ကညီပှၤညီ အနံၤပှၤညီတဂဲၤထၢၣ်ဒံးဧါန့ၣ် ဘၣ်ဂဲၤထၢၣ် အနၢ်ဟူ ပှၤမၤဘူၣ်မၤဘါမၤတၢ်ဂ့ၤညါလဲၣ်ဒီး တုၤခိၣ်ကၠီနၢ်ကၠီတယံာ်ညါ နၢ်ဟူယွၤအူတူ မုၢ်ထူၣ်လူၤမုၢ်ဃ့ၢ်လူၤ နၢ်ဟူယွၤအူကွဲမုၢ်ဃ့ၢ်လဲ မုၢ်ထူၣ်လဲမုၢ်ဃ့ၢ်လဲထံၣ်ဃီလီၤ. အန့ၣ်န့ၣ် အန့ၣ်ပက ตื่น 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 လၢမၤဘါ ตื่น လၢတၢ်ဂ့ၤတၢ်ဘၣ် ตื่น လၢ ဖုစနီၣ်ထီၣ် ပန့ၣ် ဖုစနီၣ်လၢတၢ်ဂ့ၤတၢ်ဝါန့ၣ်ယါ ဖုစနီၣ်လဲၤခါတဘၣ်လဲၤခါဒီး ဖုစနီၣ်ကီတက့ၢ် အန့ၣ် ตื่น တၢ် လၢက เบิกบาน เบิกบาน န့ၣ် တၢ်လၢကစၢကဖှဲစါကဖီ သူၣ်မုာ်စါမုာ် သူၣ်ချံစါချံ သူၣ်စါတအိၣ်ဒီးတၢ်မူတၢ်ဘၣ်အၢတၢ်ဘၣ်စ့တၢ်ကီတၢ်ခဲဘၣ်. အန့ၣ်န့ၣ် အကဲပှၤလၢအတၢ်ဘူၣ်တၢ်ဘါစကဲစဝး တၢ်ဟူးတၢ်ဂဲၤ မုၢ်ဆါဘီဂၤနတၢ်အိၣ်ကန့ၣ်လီၤ. အိၣ်ကၢ်တအိၣ်ကၢ် လဲၤခါအိၣ်ဒီးဂ့ၤလံ လဲၤခါတအိၣ်ဒီးမၤ မၤ เพิ่มเติม ယါစ့ မၤထီၣ်က့ၤဒီး မ့ၢ်လဲၤကၢ် ပှၤခုဒီးကဲပှၤညါန့ၣ် ဒ်န့ၣ်ကလါက့လီၤ. ပလဲၤခါလဲၣ်လၢ တၢ်ဆၢကတီၢ်အိၣ်ဒံးပှၤဒ်ဒီး လဲၤခါလၢ မၤစ့ဒီးမၤလၢအဂ့ၤလၢအဘၣ် လဲၤခါလဲၣ်လၢ အတကြၢးဘၣ်တၢ်ဘၣ်လီၤပြါ အိၣ်ဝဲခံကၢ်န့ၣ် မၤတခါပြါတခါ လဲၤခါလၢအဂ့ၤ လဲၤခါဒီး အဘၣ်လၢတအိၣ်ဒီးပှၤဒၣ်ဒီးပမၤ လဲၤခါလၢမၤဂ့ၤလံဒီးမၤတံတံ ဆီၣ်ထွဲတံတံ လဲၤခါလဲၣ်လၢအအု လဲၤခါလၢအစီဝဲ ပမၤဘၣ်ဘၣ်တၢ်အုတၢ်စီဘၣ်မံၤပမၤမး ပမၤအံၤ ပနၢ်တပၢၢ်ဒီးဝဲလီၤ ပမၤဂ့ၤ ပနၢ်ပၢၢ်ဝဲ ပသ့ၣ်ညါက့ၤအီၤ တၢ်ခဲတဂ့ၤဒီး တၢ်ခဲတဘၣ်ဒီး လီၤဘၣ်ပြါတပြါဂ့ၤ လဲၤခါလၢပသ့ၣ်ညါအီၤ တၢ်ခဲန့ၣ်တဂ့ၤတဘၣ်ဘၣ်အီၤ တမ့ၢ်ဘၣ် တမၤဘၣ် ဟါဆှဲး ကၠီစု လဲၤကၠီစုအီၤ, အဝဲခံကၢ်န့ၣ် မ့ၢ်သ့ၣ်ညါတၢ်မၤလၢပဂ့ၤမၤ, လဲၤသ့ၣ်ညါတၢ်လၢအပြၢ်, ဒ်သိးလၢကစၢ်တိကစၢ်ယွၤ တၢ်ဘူၣ်ခိၣ်တၢ်ဘါခိၣ် တဲဖးလီၤလၢတၢ်သိၣ်တၢ်သီ တဲတဲတၢ်သိၣ်တၢ်သီကီလၢ် တၢ်ဘူၣ်တၢ်ဘါကီလၢ်တၢ်, ကစၢ်တိကစၢ်ယွၤ အသးခိၣ်မ့ၢ်တၢ်သိၣ်တၢ်သီ အသးခိၣ်မ့ၢ်ဒီးတဲန့ၣ်အိၣ်ဝဲခံကၢ်လီၤလီၤ, ခံကၢ် မ့ၢ်ဝဲဒၣ် ယတဲန့ၣ် ထိယွၤကီလၢ်အိၣ်ဖးန့ၣ်တဲဝဲဒၣ်န့ၣ်တ့ၢ် Sabbapāpassa akaraṇaṃ kusalassa upasampadā sacittapariyodapanaṃ etaṃ buddhasāsanaṃ န့ၣ်, အန့ၣ် การไม่ทำบาปทั้งปวง ကညီတမၤတၢ်အၢဘၣ်န့ၣ်, နမ့ၢ်တမၤတၢ်အၢဘၣ်နီၤ, အဃိဒီးခံခါန့ၣ် နမၤတၢ်ဂ့ၤ, တမၤတၢ်အၢဘၣ် နမၤတၢ်ဂ့ၤ, အန့ၣ်ကီလၢ် ထိယွၤလီၤ. ယွၤတၢ်ဘူၣ်ခိၣ်တၢ်ဘါခိၣ် တမံၤဝဲတကးဂ့ၤ, ကီလၢ်တၢ်ဘူၣ်တၢ်ဘါလၢအိၣ်ဟီၣ်ခိၣ်ချၢန့ၣ် အသိၣ်ဝဲ သိၣ်ဝဲခံကၢ်နီၤ, ယွၤလဲၣ်ယွၤလီၤ မ့ၢ်တသိၣ်တၢ်ခံကၢ်န့ၣ်ဘၣ် တမ့ၢ်ယွၤ, တမ့ၢ်တၢ်ဘူၣ်ခိၣ်တၢ်ဘါခိၣ်ဘၣ်, အိၣ်မ့ၢ်သးစဒါသိၣ်ဝဲဒၣ် ခံကၢ်န့ၣ် လီၤလၢအလီၤဂာ်လၢသးခဲလၢာ်အီၤ គឺ မ့ၢ်ဝဲပြၤဂ့ၤတၢ်အၢ မ့ၢ်ဝဲမၤတၢ်ဂ့ၤ မ့ၢ်ဒၣ်တၢ်အၢန့ၣ် ဆဲးဖးဒီးခုးခုးဒီးခုး အၢဒ်န့ၣ် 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 ဂ့ၤလၢအံၤတတီ ယွၤတဂၤတဂၤတဲတလီၤဂာ်လၢသးကဘၣ် အန့ၣ်ကအိၣ်တဒီး အဃိဒီးတၢ်ဂ့ၤဒ်န့ၣ်မ့ၢ်ယဲ တၢ်ဂ့ၤန့ၣ် မၤလဲၣ်န့ၣ်ကျိန့ၣ်ကျိကျဲ ယဲတၢ်သိၣ်တၢ်သီန့ၣ် တၢ်ဂ့ၤခုဒီးခုလီၤရၣ်ခုဒီးယဲက့ အန့ၣ်ဒီး အန့ၣ် ကီလၢ်အိၣ်သိၣ်န့ၣ် မ့ၢ်ဝဲ พระพุทธเจ้า န့ၣ် พระพุทธศาสนา န့ၣ် သိၣ်ဒီးဝဲတခါဒီး အါထီၣ်မ့ၢ်ဂ့ၤဒီးတၢ်ဂ့ၤတၢ်အၢဒီးတခါဒီး ခီပညီ ทำจิตให้บริสุทธิ์ ทำจิตให้ผ่องใส မ့ၢ်လၢပနၢ်စမါထံ မ့ၢ်လၢပဖးဝးနါ သိၣ်လၢဘၣ်ဃးလၢတၢ်နၢ်စမါထံဖးဝးနါ တၢ်လၢသးန့ၣ်ကဲဒီးတၢ်လၢအဒိၣ်ဒီးထံးဒီး သးန့ၣ်ကဲတၢ်လၢအခိၣ်မ့ၢ်ထူၣ်ဒီး မနီပုပ္ပင်္ဂမ မနီစ့ၣ်ထၣ် မနီမယၤ တဲလီၤဖးဝဲဒၣ်ဒ်န့ၣ် တၢ်လၢတၢ်ခိၣ်မ့ၢ်ထူၣ် တၢ်ကွံာ်တၢ်မိၢ်ထူၣ် တၢ်ခိၣ်ဒီးသးဒီး သးန့ၣ်လိၣ်ဒိၣ်ထူၣ်ဒီး မ့ၢ်န့ၣ် မ့ၢ်မၤလၢနသူၣ်ဂ့ၤသးဖှံ ပကီၢ်သူၣ်ဖှံသးဖှံ သူၣ်သးမ့ၢ်အိၣ်ဒီးတၢ်ဆှံ ပကီၢ်ဘီရသူၣ်ပှၤတိၢ်န့ၣ် အန့ၣ်န့ၣ် သ့ၣ်ညါလီၤ တၢ်အၢတၢ်ဂ့ၤတၢ်မၤ သးမ့ၢ်တအၢတဂၤဒီး တဘျီပတသ့ၣ်ညါမး တၢ်ဂ့ၤသ့ၣ်ညါ တၢ်ဂ့ၤတၢ်အၢဘၣ်ဘျီတသ့ၣ်ညါ နသးမ့ၢ်တဆှံဒံးဘၣ် နသးမ့ၢ်တနၢ်ပၢၢ်ဒံးဘၣ်ဘျီ ပနသိၣ်တမၤတၢ်အၢ မၤတၢ်ဂ့ၤပြၤတၢ်အၢ မ့ၢ်သးမ့ၢ်တသ့ၣ်ညါမး သးမ့ၢ်တအဂၤ ပကီၢ်သးမ့ၢ်အိၣ်ဒီးတၢ်ဘၣ်အၢဘၣ်သးဒံး ဘၣ်ဘျီတသ့ၣ်ညါန့ၣ် မၤအၢမၤသးကစ့ၢ် မ့ၢ်ဒၣ်နသးမ့ၢ်ဂ့ၤသးမ့ၢ်နၢ်ပၢၢ်ဘျီ သ့ၣ်ညါလီၤ. အန့ၣ်ခါန့ၣ် ပြၤဒိၣ်ဝဲအတၢ်မၤ နမ့ၢ်မၤတၢ်အဂ့ၤ နပြၤတၢ်အၢ နသူၣ်နသးနကဖှဲးကဖီတၢ်ဒီးဝဲလီၤက့ၤ အန့ၣ်လီၤ လၢသိၣ်ဒီးလၢသးဒီးလၢတံၢ်ကျါ အဘၣ်လီၤ မ့ၢ်နၢ်စမါထံဖးဝးနါ မ့ၢ်ကွၢ်လီၤသူၣ်ကွၢ်လီၤသး မ့ၢ်ပฏิบัติธรรม ပှၤကညီလၢပฏิบัติธรรมန့ၣ် အသ့ၣ်ညါတဂ့ၤ တၢ်ဂ့ၤမၤတၢ် တၢ်အၢတၢ် တၢ်အၢတၢ်ဂ့ၤန့ၣ် သ့ၣ်ညါတဂ့ၤလီၤ. အန့ၣ်န့ၣ် พระพุทธเจ้า န့ၣ် ခီပညီသိၣ်ဒီးဝဲဒၣ်တခါဒီး ဘၣ်ဃးလၢတၢ်ကွၢ်လီၤသူၣ်ကွၢ်လီၤသး တၢ်လၢပအိၣ်ပဆိးမုၢ်ဆ့ၣ်ဂီၤဟါန့ၣ် တၢ်လၢတၢ်သ့ၣ်ညါ တၢ်ထံၣ် တၢ်မုၢ်လၢ်ကွၢ်စိလၢအဂ့ၤလၢအဘၣ် လၢတကဲတၢ်နီၢ်ကီၢ် တဲတဲန့ၣ်ပတဲဃံလံ ခူဘါစၢ်လၢသိလၢသံဒီးတဲဝဲဒၣ်ဃံက့ၤ ပှဲၤဒၣ်ဘၣ်ဘၣ်လၢပှၤကညီန့ၣ် ဘၣ်ဘျီ ဘၣ်ဂၤကနၢ်ဟူဘၣ်ဘၣ်လံ ဘၣ်ဘျီတၢ်သိၣ်တၢ်သီန့ၣ် ပတဲကနၣ် တန့ၢ်နၢ်ဟူနီတဘျီဒ်န့ၣ်နၢ်ဟူဘၣ်န့ၣ် န့ၣ်သ့ၣ်ညါ ကဲတၢ်လၢအဂ့ၤလံ ဒီးနၢ်ဟူဘၣ်လံ ဒီးသ့ၣ်ညါဘၣ်လံ မ့ၢ်နၢ်ဟူဒၣ်တဘျီ ဒီးကဲထီၣ်ဒၣ်တၢ်လီၤတံၢ်ဒီး လီၤတံၢ်လီၤဆဲး နၢ်ဟူဒ်အါဒ်ဂ့ၤန့ၣ် တၢ်လၢတၢ်နီၢ်ကီၢ်သပှၢ်တၢၢ်လၢ ကစၢ်ထူကစၢ်ယွၤ พระพุทธเจ้า တၢ်သလူဝဲဒၣ် သ့ၣ်ညါဝဲဒၣ် တၢ်နီၢ်ကီၢ်သပှၢ်တၢၢ်န့ၣ် တဲတဲတၢ်နီၢ်ကီၢ်လၢ ပတိၢ်နီၣ်ဘၣ်မံဘၣ်စၢ် တဂၤ ပတဆိကမိၣ်ဘၣ်ဘၣ် နီၣ်ဘၣ်တချုးလၢသးခံဘၣ် တၢ်ကအိၣ်ဝဲဒၣ် တၢ်နီၢ်ကီၢ်သပှၢ်တၢၢ် ဘၣ်ဘျီပမၤလီၤဘံၣ်လီၤဘၢတၢ်နီၢ်ကီၢ်အိၣ်ဒၣ်က့ၤ တၢ်နီၢ်ကီၢ် တၢ်တမိၣ်တိသးဘၣ် တၢ်တမိၣ်တဲသးဘၣ် တၢ်တမိၣ်ဆိကမိၣ်သးဘၣ် အိၣ်က့ၤ မ့မ့ၢ်လၢ ဟိကၠီတဲဝဲဒၣ် တၢ်နီၢ်ကီၢ်န့ၣ် ပဂ့ၤလၢပအိၣ်လၢပသူၣ်ပသး ဂ့ၤလၢပနီၣ်ဘၣ် ဂ့ၤလၢပသ့ၣ်ညါထီဘိခီ ဒ်သိးပှၤကူပှၤကညီဘၣ်လီၤဒုးဝဲက့ၤဒီး အဒုးဝဲတဲတၢ်သံတၢ်ဆါ ပတတဲဘၣ် ပတတဲ တဲဝံၤဒီးတမုာ်သး တၢ်သံတၢ်ဆါ မ့ၢ်နၢ်ဟူဝဲတၢ်တမုာ် တၢ်နၢ်ဟူနီၤ မ့မ့ၢ်နၢ်ဟူဒီး ပှၤကညီခုၣ်ထီၣ် ပှၤကညီန့ၢ်ဘၣ်တၢ်ဂ့ၤတၢ်ဘၣ် နၢ်ဟူတၢ်ဘူၣ်တၢ်ဘါ မ့ၢ်မုာ်ဆူၣ်မုာ်စၢ်ဘၣ်. မ့ၢ်နၢ်ဟူဘၣ်လၢတၢ်ဆံးတၢ်ဆါ, မ့ၢ်နၢ်ဟူဘၣ်လၢတၢ်အၢတၢ်သီ, နၢ်ဟူလၢပှၤမၤသံမၤဆါ မၤနးမၤချံသး တမုာ်စၢ်ဘၣ်. တၢ်ခါန့ၣ်တၢ် အပကတိဝဲ ဒ်ဝဲဒ်နုၤလၢက့ၤ တၢ်မၤဝဲအသးဒ်န့ၣ် မ့ၢ်ယကဲတၢ်နီၢ်ကီၢ်ဒ်သိး ပခုတီၢ်န့ၣ် ပတိၢ်နီၣ်တၢ်နး, တၢ်နးန့ၣ် ကဲတၢ်နီၢ်ကီၢ်လၢပှၤတၢၢ် တဲလၢမ့ၢ်ဘၣ်ဟဲခုထီၣ်ပှၤကညီန့ၣ် ကဲတၢ်နး, တၢ်နးအိၣ်ဒီးပှၤတၢ်တလၢပတခုထီၣ်ဒံး, တုၤလၢပခုထီၣ် တုၤလၢပအိၣ်မုၢ်ဆ့ၣ်ဂီၤဟါ ပတိၢ်နီၣ်ထဲတၢ်နး, ပမၤဒ်လဲၣ်လၢတၢ်နးကၢ်လီၤ. ပကမၤတၢ်လၢအဂ့ၤ မၤတၢ်လၢတၢ်လၢအဘၣ်, အန့ၣ်တၢ်နး.